ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ တနံၤညါအံၤ လၢ September 28 သီ 2025 တၢ်ကစီၣ်တဘိန့ၣ်လီၤ. အဝဲပကတဲလိာ်သးတၢ်ကစီၣ် မ့ၢ်န့ၢ်တၢ်ကစီၣ် original လၢကအိၣ်ယူၤဆူၣ်တၢ်မိၢ်ဖီလာ်တနီၤဒီး ယက share ဝဲဒၣ်ဖဲဖဲန့ၣ် မ့မ့ၢ်လၢယကွၢ်ဝဲဒၣ်ဒ်သိးလၢ website သဒ့စးသ့ၣ်အီၤဒုး အ link တအိၣ်ဘၣ်. သနာ်က့ ပကတဲလိာ်သးလၢ ကိၢ်ကိၢ်လၢၤလၢၤ တၢ်ကစီၣ်လၢအကဲထီၣ်သးဖဲ မုၢ်အိၣ်ဘှံးဂီၤခီ, မုၢ်အိၣ်ဘှံးဝဲတၢ်ခဲဒုး လၢယအိၣ်ခဲဒုး မုၢ်အိၣ်ဘှံး မုၢ်ဆါခီ ဘၣ်ဆၣ်သနာ်က့ လၢအဝဲသ့ၣ်အိၣ်န့ၣ် မုၢ်အိၣ်ဘှံးနုာ်လီၤမုၢ်နၤခီ ဒီတနၤ 12 နၣ်ရံၣ်ဘျဲၣ် လၢ Ukraine အကီၢ်န့ၣ် Russia ခးအဝဲသ့ၣ် တကးန့ၢ်ဒံးဝဲဒၣ် 12 နၣ်ရံၣ်ဘၣ် လၢမုၢ်နၤခီဒီတနၤ ဒီး ခးတၢ်ဖးနးယါ အၢသီဒိၣ်မးလၢအခးတၢ်တဝီညါအံၤ လၢတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. မၤသးကအံၤ တနံၤညါအံၤ တဲဝဲဒၣ်ကအံၤမ့ၢ်နီၤ drone အဘ့ၣ် 600, စံးဒၣ်န့ၣ် drone တကးန့ၢ်အဘ့ၣ် 600 ဘၣ်, ဒီး cruise missile missile လၢပကိးဝဲဒၣ် cruise missile သ့ၣ်တဖၣ်န့ၣ် အိၣ်ဝဲဒၣ်တဘျုးကလုာ်ညါနီၤ, အကိးဝဲဒၣ်လၢ Kinzhal, Kalibr တဘျုးမျိုးညါ တကးန့ၢ်ဝဲဒၣ်အဖျၢၣ် 40 ဘၣ်, ခးတၢ်လၢ Ukraine ကီၢ်ဒီတဘ့ၣ်, ခးတၢ်လၢ Ukraine ကီၢ်ဒီတဘ့ၣ်နီၤ. နာ်က့ ခဲအံၤပကတဲနၤလီၤဆီဆီဒၣ်တၢ်လၢဝ့ၢ်ခိၣ်, တၢ်လၢဝ့ၢ်ခိၣ်ဟီဒ်န့ၣ် capital န့ၣ် မ့ၢ်ဝဲဒၣ် ထံကီၢ် ပတဲလဲၣ် အဝ့ၢ်ခိၣ်မ့ၢ်ဧါ အဃိန့ၣ် အရ့ဒိၣ်မး, တၢ်မ့ၢ် attack အဂီၢ်န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မး, ဒီးတၢ်လၢဝ့ၢ်ခိၣ်န့ၣ် အဝဲအိၣ်အါဝဲဒၣ်လၢပဒိၣ်ပပှၢ်ရူၢ်ထံဖိကီၢ်ဖိကမျၢၢ် ဒီးပှၤကဲဒိၣ်ကဲထီမုၢ်ကျိၤဝဲၤကွာ်အါတက့ၢ်န့ၣ်လီၤ. ဒီးလၢနံၤအဝဲအံၤမုၢ်အိၣ်ဘှံး ပကတဲတမံၤလၢစးထီၣ်ဝဲဒၣ်လၢမုၢ်ဃုနံၤ နုာ်လီၤမုၢ်နၤခီ တုၤလၢမုၢ်ဝါထီၣ်မုၢ်အိၣ်ဘှံးဂီၤခီ တကးန့ၢ်ဝဲဒၣ် 12 နၣ်ရံၣ်ဘၣ်န့ၣ် Russia န့ၣ် ခးဝဲဒၣ် Ukraine နးမးန့ၣ်လီၤ. လီၤဆီဒၣ်တၢ်ထဲဝ့ၢ်ခိၣ်န့ၣ် ပှၤသံန့ၣ် တကးန့ၢ်ဝဲဒၣ်လွံၢ်ဂၤဘၣ်, ဒီးတၢ်လွံၢ်ဂၤအကျါန့ၣ် ပာ်ဝဲဒၣ်ဒီးဖိသၣ် 12 နံၣ်တဂၤအပိာ်မုၣ်, ဒီးဘၣ်ဒိန့ၣ် တကးန့ၢ်ဝဲဒၣ်အဂၤ 20 ဘၣ်န့ၣ်လီၤ. ဆိသးတကအါထီၣ်ဒံးဘၣ်မ့ၢ်နီၤ ခဲခဲတဘၣ်လၢအဝဲသ့ၣ်ဃုလိာ်သး မၤစၢၤလိာ်သး မၤပံာ်မ့ၣ်အူဖးဆါဘၣ်ဖၢလီၤမ့ၢ်နီၤ, ဒီး ပကတဲသးဖိသၣ်ပိာ်မုၣ် 12 နံၣ်အဂ့ၢ်တစဲးဖိ ကွၢ်ဖဲနီၤ ယက ဒ်န့ၣ် ဖိသၣ်ပိာ်မုၣ် 12 နံၣ်တဂၤန့ၣ် အဝဲမ့ၢ်ဝဲဒၣ် ပှၤဖိသၣ်လၢဟဲက့ၤ ခီပညီအလဲၤစံၣ်ဝဲဒၣ်လၢ Canada, ခီဖျိသးလၢထံကီၢ်တဂၢၢ်တကျၢၤတၢ်ဒုးတၢ်ယၤအဃိန့ၣ် အဝဲဟဲစံၣ်ဝဲဒၣ်အိၣ်ဝဲဒၣ်လၢ Canada, သနာ်က့ဒီးအဝဲက့ၤ move ကဒါက့ၤလၢဝ့ၢ်ခိၣ်လၢ Ukraine အကီၢ်န့ၣ်, ဒီးအဝဲက့ၤ move ကဒါနာ်က့န့ၣ် ပကတဲလဲၣ် က့ၤအိၣ်ဝဲဒၣ်မးတယံာ်ဒံးဘၣ်မ့ၢ်နီၤ, ဒီးလၢ Russia ခးတၢ်တဘျီညါအံၤဒီး ပၣ်ဃုာ်ဒီးအီၤဒီးအဝဲသံဃုာ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤနီၤ နမ့ၢ်ထံၣ်ဝဲဒၣ်တၢ်ကစီၣ်ဖဲအံၤန့ၣ် အံၤ တကးန့ၢ်ဝဲဒၣ် 12 နၣ်ရံၣ်ဘၣ် bombing of the Ukraine နီၤ တၢ်လဲၤခးဝဲဒၣ် Ukraine အခိၣ်လၢ drone ဒီးမျိာ်န့ၣ်လီၤ. ကဲထီၣ်သးဖဲ Sunday န့ၣ်လီၤနီၤ. အဝဲအံၤတၢ်ဂီၤတဘ့ၣ်အံၤန့ၣ် သီသံဘှဲလီၤနီၤ တၢ်ဂီၤဘ့ၣ်န့ၣ် ဖဲလၢတၢ်ကဲထီၣ်သးအဖၢမုၢ်န့ၣ်လီၤ. အဝဲအံၤလၢနကထံၣ်ဝဲဒၣ်နီၤ ဖဲန့ၣ် nearly 600 drones and more than 40 cruise missiles လၢတၢ်လီၢ်ဟီၣ်ကဝီၤလၢအလီၤဆီလိာ်သးန့ၣ်လီၤ. ဒီးဖဲဖဲအံၤန့ၣ် ယကဒုးနဲၣ်ဝဲဒၣ် တၢ်ဂီၤအသီတဘ့ၣ်ဒီးကွၢ်ဝဲဒၣ်ဖဲအံၤ, ကဲ အပိစၢ်လၢ Russia ခးတၢ် အဘူးကတၢၢ်ဝဲအံၤန့ၣ် ကထံၣ်ဝဲဒၣ် map တခါအံၤနီၤ ယကမၤဒိၣ်ထီၣ်တစဲးဖိ ဒ်သိးလၢနကွၢ်ကရှဲန့ၣ် သုထံၣ်ဝဲဒၣ် map တဘ့ၣ်အံၤန့ၣ်နီၤ မၤသးဒ်လဲၣ် drone ဒီးမျိာ်နီၤ, drone ဒီးမျိာ်စံးတၢ်န့ၣ် လၢအဝဲဝါန့ၣ် sorry အဘီဘီတရၢန့ၣ် ကဲဝဲဒၣ် drone လၢအလဲၤ, ဒီးအဂီၤဂီၤ လၢ အဟဲယူၤဝ့ၤဝီၤတရၢန့ၣ် အကဲဝဲဒၣ်မျိာ်လၢအဟဲန့ၣ်လီၤ. ဘၣ်နၢ်ပၢၢ်ဝဲဒၣ်ကဲန့ၣ် အဃိန့ၣ် သမူသကိးသ့ၣ်န့ၣ် မ့ၢ်က့ၤကွၢ်က့ၤဝဲဒၣ် တၢ်တဘ့ၣ် Ukraine အကီၢ်နီၤ, Ukraine အကီၢ်ဒီး Kyiv န့ၣ် အိၣ်ဝဲဒၣ်ဖဲတၢ်တတီၤအံၤ, Kyiv န့ၣ် တၢ်တတီၤအံၤန့ၣ်အံၤ, အဝဲဟဲခးဖှိၣ်ဝဲဒၣ်လၢ Kyiv ဖဲအံၤ, ဒီးတမ့ၢ်ထဲ Kyiv ဘၣ်နာ်က့န့ၣ် ဝ့ၢ်ဒိၣ်လၢအဂၤန့ၣ် တဘျုးဖျၢၣ်ညါ နမ့ၢ်ထံၣ်ဝဲဒၣ်အံၤဖဲအံၤဖဲအံၤဖဲအံၤ ဒီးတုၤလၢလၢအံၤ, ဝ့ၢ်ဒိၣ်လၢအဂၤန့ၣ် တဘျုးဖျၢၣ် အဝဲခးအါလၢဝ့ၢ်ဒိၣ်လီၤ. သနာ်က့ ဝ့ၢ်ဒိၣ်ကတၢၢ်လၢမ့ၢ်ဝဲဒၣ် Kyiv ဝ့ၢ်ခိၣ်န့ၣ် ဖဲတၢ်တတီၤအံၤနီၤ, အဃိန့ၣ် ခးဖှိၣ်ဝဲဒၣ်ဖဲဒီး drone မ့ၢ်ဂ့ၤ မျိာ်မ့ၢ်ဂ့ၤ, ခးတံၢ်ဝဲဒၣ် Russia, sorry, Ukraine အဝ့ၢ်ခိၣ်အံၤန့ၣ်လီၤ. ဒီးသမူသကိးသ့ၣ်န့ၣ်မ့ၢ်ပာ်သးန့ၣ်မ့ၢ်နီၤ, တၢ်ကွ့ၢ်ကွ့ၢ်ကွ့ၢ်တက့ၢ်န့ၣ် အကဲဝဲဒၣ် Ukraine အကီၢ်လီၤ. လၢနမ့ၢ်ပာ်သူၣ်ပာ်သးန့ၣ် drone လၢအဟဲယူၤထီၣ်, ခီပညီ drone ဟးထီၣ်အလီၢ်ဒီးမျိာ်ဟးထီၣ်အလီၢ်န့ၣ် အတမ့ၢ်ဝဲဒၣ်လၢ Russia အကီၢ်ပူၤဘၣ်. ဟးထီၣ်ဝဲဒၣ်ဖဲ Ukraine အကီၢ်လၢ Russia ဟံးန့ၢ်ဝဲဒၣ် ပကိးဝဲဒၣ်ကီၢ်ရ့ၣ်သၢက့လွံၢ်က့န့ၣ်ဧါ. အဃိန့ၣ်ဒီး အဝဲသ့န့ၢ်ဘျီဒီးဆီလီၤသးလၢအိၣ်ဒီးစုကဝဲၤလီၢ်ကျဲလံမ့ၢ်နီၤ. အဃိန့ၣ် အဝဲခးထီၣ်ဒီးဘူးကဲး မ့ၢ်အိၣ်လၢအကီၢ်န့ၣ် ခးထီၣ်ကယံၤကဲး အဝဲန့ၣ် အဝဲခးကၠိဒၣ်ဖဲ ကီၢ်ဆၢကီၢ်ဆၢလၢအဝဲဆီလီၤသးဖဲ Ukraine တၢ်လီၢ်န့ၣ်ဒီး ပျဲထီၣ်ဝဲဒၣ်အ drone လၢ drone Shahed သ့ၣ်တဖၣ်န့ၣ် လဲၤယူၤဝဲဒၣ် ဒီးမျိာ်သ့ၣ်တဖၣ်န့ၣ် ဟဲကျဲဖဲလဲၣ် နမ့ၢ်ကွၢ်န့ၣ် မျိာ်န့ၣ် ဟးထီၣ်ဝဲဒၣ်လၢအကစၢ်ကီၢ်ဆၢ ဖဲတၢ်တတီၤအံၤ, နမ့ၢ်ဟဲကွၢ်လဲၣ်န့ၣ် အဝဲဟဲအိၣ် အဝဲလဲၤဃီၤခီစ့ၢ်ကီးဝဲဒၣ်လၢ Belarus အကီၢ်ဆၢ တနီၤစ့ၢ်ကီးနီၤ, တနီၤန့ၣ် ဟးထီၣ်ဝဲဒၣ်လၢ Belarus နီၤ, တနီၤန့ၣ် ဟးထီၣ်ဝဲဒၣ်လၢ Ukraine အတၢ်လီၢ်လၢ Russia ထီၣ်န့ၢ်ဝဲဒၣ် တနီၤန့ၣ် ဟးထီၣ်ဝဲဒၣ်ဆူ Russia အကီၢ်ဆၢဒၣ်ဝဲန့ၣ်လီၤ. အဃိသတးန့ၣ် နထံၣ်လီၤ ဝဲဒၣ် Belarus န့ၣ် ဟ့ၣ်သူဝဲဒၣ်အတၢ်လီၢ်တၢ်ကျဲလၢ Ukraine, sorry, Russia အဂီၢ် ဆီလီၤဝဲဒၣ်သုး ဒီးသုမ့ၢ်သ့ၣ်နီၣ်ထီၣ်က့ၤ February 24 သီ တၢ်ခးနုာ်လီၤဝဲဒၣ် Ukraine န့ၣ် ဟဲခီဃီၤသးလၢ Belarus စ့ၢ်ကီးန့ၣ်လီၤ. အဝဲအံၤလၢသုကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်အံၤဒီးတၢ်ပျးဝဲဒၣ်နီၤ monitor show ဝဲဒၣ်နီၤ monitor show ဝဲဒၣ်ဖဲအံၤ 27 သီ သုမ့ၢ်ကွၢ်နီၤအံၤ 27 သီ 9 2025 28 28 အဖိမုၣ်လၢတၢ်ခးဝဲဒၣ် Ukraine န့ၣ်လီၤ. အဝဲအံၤ monitor show ပျးဝဲဒၣ်မ့ၢ်နီၤ ပှၤဖီၣ်ဝဲဒၣ်လၢ monitor war မ့ၢ်နီၤ အဝဲတခါအံၤ ပျးဝဲဒၣ်ဟီၣ်ခိၣ်ဂီၤဒ်အံၤန့ၣ်လီၤ. အဃိန့ၣ် နကွၢ်အဝဲအံၤတမ့ၢ်တၢ်တစဲးတမှဲၤဘၣ် တၢ်ဖးရးညါ ဒီးပမ့ၢ်တဲန့ၣ်ဒီး တမ့ၢ်တၢ်သီလၢ Ukraine အဂီၢ်စ့ၢ်ကီးဘၣ် တၢ် 3 နံၣ်ဘျဲၣ်န့ၣ် Ukraine ဘၣ်ကွၢ်ဆၢၣ်မဲာ်ဝဲဒၣ်ဒ်အံၤ ဒီးအဝဲ ပကတဲတ့ၢ်မးလၢဟဲစၢ်တဘျီဘျီ ဟဲဆူၣ်တဘျီဘျီ ဟဲတဘျုးဝဲတဘျီဘျီ အိၣ်ဒီးဆူၣ်ဒီးစၢ်န့ၣ်လီၤ. ဒီးခဲအံၤပကတဲန့ၢ်လိာ်သးနီၤ ယကက့ၤကဒါက့ၤလၢ video တစဲးဖိ တၢ်ဟးဂူာ်ဟးဂီၤဒုးတလိၣ်တဲလၢၤလၢအဂ့ၢ်လၢၤဘၣ်. နကွၢ်ဝဲဒၣ်လၢဟီၣ်ခိၣ်ဂီၤဘ့ၣ်န့ၣ်ဒုးနဒွးဘၣ်လီၤ. ဒီး Ukraine ဒုးခးဝဲပိၢ်ဖးဒုးကန့ၢ်တနီၤ သနာ်က့တခးပိၢ်ဖးဝဲဘၣ်ဒုးကအိၣ်တနီၤ ဘၣ်မနုၤဃိလဲၣ် ဒ်သိးတၢ်ကစီၣ်ပာ်ဖျါဝဲဒၣ်အသိးန့ၣ် ခဲကနံၣ်န့ၣ် Ukraine အ defense အဂံၢ်စၢ်ဒိၣ်မး ဒီး ဂံၢ်စၢ်တစၢ်န့ၣ် တုၤဒၣ်လဲာ်လၢ နမ့ၢ်လဲၤကွၢ်ဝဲဒၣ်လၢ video မ့ၢ်နီၤ တၢ်သူၣ်ထီၣ်သ့ၣ်ဟးဂီၤပၢၢ်တုၤလၢ တၢ်ဆါဟံၣ်သ့ၣ် ကၠိသ့ၣ်ဘၣ်ဃုာ်ဝဲဒၣ်န့ၣ်လီၤ. အဝဲအံၤ Russia ခးဝဲဒၣ်တၢ်လၢ မ့ၢ်တဲန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, သနာ်က့မ့ၢ်ခးတၢ်ဘျၢထဲလဲၣ် တခးတၢ်ဘျၢထဲလဲၣ်အီၤဒ်န့ၣ် အတၢ်ပညိၣ်အိၣ်ဝဲဒၣ်လၢ ကခးဖဲဘၣ်သးခးလီၤ. ကခးဝဲဒၣ်ဒ်သိးလၢကမၤပျံၤဝဲဒၣ်ထံဖိကီၢ်ဖိကမျၢၢ်လၢအိၣ်ဝဲဒၣ်လၢ ဝ့ၢ်ခိၣ်မ့ၢ်ဂ့ၤ အိၣ်ဝဲဒၣ်ဝ့ၢ်ဒိၣ်လၢအခးဝဲဒၣ်သ့ၣ်တဖၣ်အံၤန့ၣ် အ spirit အသးသဟီၣ်ကလီၤစၢ်ဝဲဒၣ်ဒီး ကပာ်ဒ့ၣ်ပာ်ကမၣ်ကွံာ်ဝဲဒၣ်အခိၣ်အနၢ် အကီၢ်ခိၣ် Zelensky ဒီးကနီၣ်စံၣ်အကဒံကဒါမ့ၢ်နီၤ. အဝဲန့ၣ်တၢ်တိာ်တခါန့ၣ်လၢ Russia ဖျဲဝဲဒၣ်ထီဘိလီၤလီၤဆီဆီဒၣ်လၢတၢ်ဂၢၢ်ခါ တဘျီလၢ်လၢ် အဝဲမ့ၢ်ခးဝဲဒၣ်လၢထံဖိကီၢ်ဖိအိၣ်တၢ်ဆိးတၢ်အလီၢ်န့ၣ် အဲၣ်ဒိးမၤဟးဂီၤဝဲဒၣ်ထံဖိကီၢ်ဖိကမျၢၢ်အသးမ့ၢ်နီၤ. ဒီးမၤသးဒ်လဲၣ် ထံဖိကီၢ်ဖိမးအသးတဟးဂီၤဘၣ်နီၤ. ဖဲန့ၣ်ပှၤမၤတၢ်ကစီၣ်လဲၤသံကွၢ်ဝဲဒၣ်ဒီးတဲဝဲဒၣ်ဒ်အံၤ တဲဝဲဒၣ်လၢ ပတဟးဂီၤဘၣ်နီၤ ပသးတဟးဂီၤဘၣ်လၢပက ဘၣ်တူၢ်ဘၣ်တူၢ်ဘၣ်ခီၣ်ဘၣ်ဒၣ်လၢ Russia ဟဲခးဒၣ်က့န့ၣ် တမ့ၢ်တၢ်သီလၢအဝဲသ့ၣ်အဂီၢ်စ့ၢ်ကီးဘၣ်. ဒီးတဲဝဲဒၣ်ပသးသဟီၣ်အိၣ်ဒံးဝဲဒၣ်ဒ်လၢပကဘၣ်မၤဟါမၢ် ပကဘၣ်မၤလီၤမၢ် ပကဘၣ်မၤနၢၤဝဲဒၣ်ဒုၣ်ဒါလၢအမ့ၢ်ဝဲဒၣ် Russia အတၢ်ဆီၣ်တံၢ်မၤနၢၤ အတၢ်အၢတၢ်သီသ့ၣ်တဖၣ်န့ၣ်လီၤ. ပသးတဟးဂီၤဘၣ် ဒီးပတူၢ်တ့ၢ်လံဖးယံာ်လံ ဒီးပတူၢ်န့ၢ်ဒံး တၢ်ရ့ဒိၣ်န့ၣ်လၢပကဘၣ်မၤဟးဂီၤစ့ၢ်ကီးဝဲဒၣ်ဒုၣ်ဒါန့ၣ်လီၤ. အဝဲန့ၣ်တဲဝဲဒၣ်ဒ်န့ၣ်စ့ၢ်ကီး ကဲက့ၤကွၢ်ကဒါက့ၤန့ၣ် သမူသကိးသ့ၣ် why ဘၣ်မနုၤအဃိလၢ Ukraine န့ၣ် အဝ့ၢ်ခိၣ်န့ၣ် ဘၣ်တၢ်ခးအီၤလၢ Russia တဘျီညါအံၤ ဒိၣ်ဒိၣ်မုၢ်မုၢ် ဒီး Russia န့ၣ် အဝဲခးဖုးတၢ်တဘျီဘျီန့ၣ်လဲၣ်. ဖဲမဟါကအုတနံၤ ပတဲလိာ်သးနီၤ Russia နာ်က့န့ၣ် ဘၣ်ဒိဖးနးအဃိသတးလၢ Ukraine အသုးတဲပြဲၢ်တဒူၣ်န့ၣ် လဲၤခးဟးဂီၤစ့ၢ်ကီးဝဲဒၣ်ကဘီယူၤ M26 ခံဘ့ၣ်ညါ လၢတၢ်န့ၣ် က့ဖးရးညါ ဒီးကဘီယူၤပျီဟးဂီၤစ့ၢ်ကီး ဒီးမနုၤမတၤန့ၣ် အဝဲ တပျဲဝဲစ့ၢ်ကီးဘၣ်မ့ၢ်နီၤ. တၢ်ဂ့ၢ်အိၣ်တဘျုးမံၤလၢအဝဲ Russia အဲၣ်ဒိးက့ၤမၤကၣ်က့ၤဝဲဒၣ် Ukraine ခီပညီ ခးကၣ်ဝဲဒၣ် Ukraine ဒ်သိးလၢ Ukraine ဆိကမိၣ်ဝဲဒၣ်လၢ Russia သ့ၣ်တဖၣ်န့ၣ် spirit ကလီၤစၢ် မနုၤမတၤန့ၣ် တမ့ၢ်ယဲန့ၣ်ဘၣ်မ့ၢ်နီၤ တဲဝဲဒၣ်သးသးဘၣ်မၤပျးစ့ၢ်ကီးဒီး ကမၤဝဲဒၣ်အါန့ၢ်အလီၢ်ဒံး ဘၣ်မနုၤဃိလဲၣ် ခဲခဲအံၤန့ၣ် Zelensky Ukraine အကီၢ်ခိၣ်တဲဝဲဒၣ်လံ ပကဘၣ်မၤဆူၣ်ထီၣ်အဝဲဒၣ်တၢ် sanction တၢ်မၤဃံးတၢ်စံၣ်ညီၣ်သ့ၣ်တဖၣ်န့ၣ် လၢ Russia လီၤ. ဒီးအဝဲတဲဝဲဒၣ်ဒ်န့ၣ် ဃုာ်ဒီးအမဲရကၤစ့ၢ်ကီး ဘၣ်မနုၤလဲၣ် ကီၢ်ခိၣ် Donald Trump တဲ သးကsanction သးကsanctionခါန့ၣ် ဖးယံာ်လံ ဒီး24ညါတဂၤန့ၣ် ပတလိၣ်ပသံကွၢ်လၢၤဘၣ် ဒီးတကဲထီၣ်တလိၣ်ထီၣ်တလဲၤထီၣ်နီတပူၤလၢၤဘၣ်နီၤ ခဲခဲအံၤန့ၣ် ဖျါသးလၢ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ Ukraine န့ၣ် ကဘၣ်စဲးဒုးတၢ်လီၤ. တၢ်ဘၣ်မနုၤလဲၣ်န့ၣ် ကပၤတအဲၣ်ဒိးမၤဝံၤတၢ်ဒုးဘၣ်ဘျီဒ်န့ၣ် အိၣ်ဘၣ်စဲးဒုးန့ၣ် ဒီး တၢ်လၢဖျါရှဲရှဲအီၤဒ်န့ၣ် တၢ်လၢဖျါရှဲရှဲပျီပျီအီၤဒ်န့ၣ် အမဲရကၤအီၤဒ်န့ၣ် တဲဝဲဒၣ်လၢ အသိၣ်မှံၤလၢ Europe NATO သ့ၣ်တဖၣ်န့ၣ် သုကဘၣ်မၤဆူၣ်ထီၣ်ဝဲဒၣ် တၢ်မၤစၢၤဆူ Ukraine ဒီးထုးထီၣ်ကျိၣ်ထုးထီၣ်စ့ ဟဲပှ့ၤယတၢ်စုတၢ်ဝဲၤ ယကဆါန့ၢ်သု ဒီးတဲဝဲဒၣ်လၢခဲခဲန့ၣ် Ukraine န့ၣ် အဒုးတၢ်အက့ၢ်အစီအိၣ် တၢ်မၤစၢၤမ့ၢ်န့ၢ်ထီၣ်ဘး တၢ်မၤစၢၤမ့ၢ်တုၤဂ့ၤဂ့ၤ ချုးဆၢချုးကတီၢ်န့ၣ် Donald Trump တဲဝဲဒၣ်ဝံၤလံဒီး ဒ်သိးပတဲသးလၢအပူၤကွံာ်သုမ့ၢ်သ့ၣ်နီၣ်မ့ၢ်နီၤ Ukraine န့ၣ် ဒုးတၢ်ဖျဲး ဒီးအဝဲကဒုးတၢ်န့ၣ် တုၤတၢ်လဲၤလၢကဟံးက့ၤအတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်န့ၢ်ဒံး အဃိန့ၣ် Russia ကနၣ်တမုာ်ဘၣ် Russia ကနၣ်တမုာ်ဘၣ် နာ်က့ အဝဲတတဲဆၢတၢ်နီတမံၤဘၣ် တၢ်လၢ Putin တၢ်လၢ Russia န့ၣ် အဝဲတတဲအပိၢ်အတၢ်ကဲဆီးဘၣ် သနာ်က့န့ၣ် ဘၣ်ကွၢ်လၢအတၢ်ဖံးတၢ်မၤလၢ အဟူးဂဲၤသ့ၣ်တဖၣ်န့ၣ်န့ၣ် အသးတမံဝဲဘၣ်လၢ Donald Trump တဘျီညါ ထံၣ်ဘၣ်ဝဲဒၣ်လၢ ပတြၢၤဝဲဒၣ်လၢ Ukraine ဟ့ၣ်ဂံၢ်ဘါက့ၤဒၣ်လၢ Ukraine ကစဲးမၤတၢ်ဒုးဒီးသး ကဆှၢအါထီၣ်တၢ်စုတၢ်ဝဲၤဒံး ဘၣ်မနုၤတၢ်ဆှၢအါထီၣ်စုတၢ်မၤစၢၤန့ၣ် မ့ၢ်တၢ်လၢ Russia န့ၣ် တြီဝဲဒၣ်ထီဘိဒီးတူၢ်ဝဲတန့ၢ်ဘၣ် ဒီးတဘျီလၢ်လၢ်လၢအ drone အကဘီယူၤအလဲၤယူၤဝဲဒၣ်ကီၢ်လၢ NATO အကီၢ်မုၢ်ထီၣ်သ့ၣ်တဖၣ် EU ကီၢ်မုၢ်ထီၣ်သ့ၣ်တဖၣ်နာ်က့န့ၣ် ထီဘိထီဘိန့ၣ် အဝဲသ့ၣ်တဲပူၤသးလီၤ. ဖဲမဟါကအုးတနံၤစ့ၢ်ကီး Lavrov နီၤ Sergey Lavrov အဝဲလဲၤကတိၤလီၤဒၣ်လၢ UNG တၢ်အိၣ်ဖှိၣ်စ့ၢ်ကီး ဒီးအဝဲတဲဝဲဒၣ်လၢဘၣ်ဃးလၢ drone လဲၤယူၤကဘီယူၤလဲၤလူၤ မ့ၢ်ဒၣ်တၢ်ပဲာ်အၢပဲာ်သီဝဲဒၣ် Russia လၢလံတက့ၢ် ဒ်သိးပတဲန့ၣ်မ့ၢ်နီၤ လံတက့ၢ် ပှၤနဲၣ်ဒီးဟီၣ်ခိၣ် ပှၤဖီၣ်ဒီး radar ပှၤဖီၣ်ဒီး radar ပှၤဖီၣ်ဒီး monitor သနာ်က့န့ၣ် လံတက့ၢ်လီၤ. တဲဝဲဒၣ်ပသးတအိၣ်လၢပကမၤဝဲဒၣ် ပကလဲၤဒုးဝဲဒၣ် Europe ဘၣ် ပသးတအိၣ်လၢပကလဲၤမၤဆဲးဝဲဒၣ် NATO သ့ၣ်တဖၣ်န့ၣ်ဘၣ် မ့ၢ်ဒၣ် မ့ၢ်ကဲထီၣ်သးဒ်သိး drone တနီၤန့ၣ် မ့ၢ်ဒၣ် accident လီၤ. ဒီးပသးတအိၣ်လၢတၢ်ရဲၣ်တၢ်ကျဲၤတအိၣ်ဒီးသုဆိကမိၣ်လၢ ခဲကအုန့ၣ် Ukraine ဝံၤန့ၣ် EU လီၤ Ukraine ဝံၤ Poland လီၤန့ၣ် ပတၢ်ရဲၣ်တၢ်ကျဲၤတအိၣ်ဘၣ် တဲဟီတဲဝဲန့ၣ် မၤမၤတကျါဒၣ် တၢ်ရဲၣ်တၢ်ကျဲၤတအိၣ်ဘၣ်သ့ဧါ နီၤ ပကနၣ်လၢတၢ်ကစီၣ်ပာ်ဖျါဒီးပဒွးဘၣ်လီၤမ့ၢ်နီၤ ပမ့ၢ်တဒၢမးမ့ၢ် ပမ့ၢ်တအီပီအီရီၤထဲန့ၣ်ညါဘၣ်လၢပဘၣ်နာ်အီၣ်ဝဲဒၣ် Russia ခဲလၢာ်ဒုး တမ့ၢ်ဘၣ်မ့ၢ်နီၤ ဒီးအဝဲ အဃိသတးန့ၣ်ဒီး လၢတၢ်ပဲာ်အၢပဲာ်သီဝဲဒၣ် Russia အ drone လဲၤယူၤကဘီယူၤလဲၤယူၤသ့ၣ်တဖၣ်အဖီခိၣ်လၢ ဒ်န့ၣ် တဲဝဲဒၣ်လၢ ကဲ ဘၣ်မနုၤဃိလဲၣ် တၢ် NATO ထံကီၢ်လၢတၢ်မဲာ်ညါသ့ၣ်တဖၣ်န့ၣ် အဝဲသ့ၣ်ကတီၤသးလံမ့ၢ်နီၤ မ့ၢ်ဟဲသီတဘျီကခးလီၤ ကခးလီၤအဃိန့ၣ် ကခးလီၤတဲာ်လီၤ ကဘီယူၤမ့ၢ်ဟဲန့ၣ် အဝဲန့ၣ်ဒီး Russia တဲဝဲဒၣ်လၢမ့ၢ်မၤန့ၣ် ကထံၣ်ဘၣ်မ့ၢ်ဧါ တဲဝဲဒၣ်လၢ သုမ့ၢ်ခးဒုး အဝဲန့ၣ်မ့ၢ်ဝဲဒၣ်နအိးထီၣ်ဝဲဒၣ်တၢ်ဒုးဒီးပှၤဝဲဒၣ်န့ၣ်လီၤ. သးပတဲန့ၣ် အဝဲမၤဆဲးမၤဆဲးခွဲးဒၣ်ပှၤမ့ၢ်မၤလီၤ ကကဲထီၣ်က့ၤဒီးလၢပှၤစးထီၣ်ဝဲဒၣ်တၢ်ဒုးဆိကဒီး အဝဲတၢ်လၢအလီၤပျံၤဒိၣ်မးလၢ အဝဲ Russia ဂဲၤဝဲဒၣ် game တခါအံၤမ့ၢ်နီၤ ဒီး လၢ ခီပညီ Donald Trump အတၢ်ကတိၤမ့ၢ်ဂ့ၤ Donald Trump အတၢ်ဟ့ၣ်ဂံၢ်ဘါတၢ်ဟူးတၢ်ဂဲၤန့ၣ် က့ၤကဒါဝဲဒၣ်ဆူ အိၣ်ဝဲဒၣ်ဆူ Ukraine တခီပၤနီၤ မ့ၢ်တၢ်လၢအမၤဆါသးဝဲဒၣ် Russia အသးဒိၣ်မး တမ့ၢ်အဝဲ Russia မ့ၢ်တတဲတၢ်နီတမံၤ မ့ၢ်တဝ့ၤဖးဝဲဒၣ် Donald Trump အတၢ်ဆၢတဲာ် အတၢ်ဟူးတၢ်ဂဲၤ တၢ်စံးတၢ်ကတိၤဘၣ်ဆၣ်သနာ်က့န့ၣ် အဝဲက့ၤမၤဆၢဒၣ်ဝဲဒၣ်လၢအတၢ်ဟူးတၢ်ဂဲၤမ့ၢ်နီၤ, တတဲဆၢဘၣ်နာ်က့ဒီး အဝဲက့ၤခးတပျုာ်ဝဲဒၣ်သးလၢ ပှၤဖးဝဲဒၣ်ဒီးပှၤတယာ်ကဘၣ်လီၤမ့ၢ်နီၤ, ခဲကနံၣ်အံၤန့ၣ် Russia န့ၣ် သးတမံဝဲဒၣ်ဘၣ်. ဒီး Zelenskyy တဲဝဲဒၣ်ကလဲၣ် နကွၢ်လီၤ အဝဲ Russia အတၢ်အိၣ်မူ Putin အတၢ်အိၣ်မူခဲကနံၣ်အံၤန့ၣ်မ့ၢ်နီၤ, တဲလၢကမၤဝံၤန့ၣ်တၢ်ဒုးတဲ အဝဲသ့ၣ်န့ၣ် အတၢ်ပညိၣ်န့ၣ် ခီပညီအထးခိၣ်န့ၣ် မ့ၢ်ဟးထီၣ်ဝဲဒၣ်လၢ ပတလီၢ်ကီၢ်တၢ်ဒုးဘၣ်, ပတအဲၣ်ဒိးဒုးတၢ်ဘၣ် ကဲကဲန့ၣ် ဒုးပှၤလဲၤလူလၢ3 နံၣ်ဘျဲၣ်လၢန့ၣ်န့ၣ် တခီနၢ်တဲဝဲလၢ ပတလီၢ်ကီၢ်တၢ်ဒုးဘၣ်, ပတခးတၢ်ကမျၢၢ်ဖိဘၣ်, ပတခးထံဖိကီၢ်ဖိဘၣ်. သနာ်က့န့ၣ် ကိးမုၢ်နံၤန့ၣ် နထံၣ်လီၤခးတၢ်သ့ၣ်တဖၣ်န့ၣ် ဖီခိၣ်န့ၣ်ဒီး အဝဲဒၣ် Zelenskyy ဒီးနထံၣ်လီၤမ့ၢ်နီၤ အဝဲသ့ၣ်န့ၣ် အသးအတၢ်ဆိကမိၣ်န့ၣ် အိၣ်ဒၣ်ထဲကမၤသံတၢ် ကဟးလူၢ်ပှၤကီၢ် တၢ်ဟူးတၢ်ဂဲၤအီၤတဖျါဝဲဒၣ်က့မ့ၢ်နီၤ လၢတၢ်မဲာ်ညါဒီးကတိၤဝဲဒၣ်လၢပတမၤပသးက့န့ၣ်ဘၣ်, သနာ်က့နက့ၤကွၢ်လၢတၢ်ဟူးတၢ်ဂဲၤန့ၣ် တမ့ၢ်လၢအကကတၢၢ်နီတဘျီ, အကဟဲက့ၤဝဲဒၣ်လၢ peace န့ၣ် တဖျါနီတစဲးဘၣ်မ့ၢ်နီၤ. ဒီးခဲအံၤပကတဲသး ကဲဘၣ်ထွဲဘၣ်ဃးဝဲဒၣ်လၢ Kyiv တဘျီညါအံၤဒီး ဝ့ၢ်ဖးဒိၣ်တဘျုးဖျၢၣ်လၢ Russia ခးဝဲဒၣ် Ukraine အံၤန့ၣ် နီၣ်ဂံၢ်တၢ spirit နီၤ why Kyiv ဘၣ်မနုၤဃိလၢဘၣ်ခးဝဲဒၣ် Kyiv လဲၣ် ဝ့ၢ်ခိၣ်လဲၣ် နီၣ်ဂံၢ်တၢ spirit, spirit လၢ Ukraine ဖိသ့ၣ်တဖၣ်န့ၣ်န့ၣ် ကပျံၤတၢ် ကမျၢၢ်ဖိမ့ၢ်နီၤ ကမျၢၢ်ဖိသ့ၣ်တဖၣ်န့ၣ် ကပျံၤတၢ် အသူၣ်ကဟးဂီၤသးကဟးဂီၤ အသူၣ်ကဒ့ဒီသးကဒ့ဒီလီၤဒ်န့ၣ် က ခီပညီကဆီၣ်သနံးဝဲဒၣ်အပဒိၣ်ပပှၢ်အခိၣ်အနၢ်သ့ၣ်တဖၣ်န့ၣ်လၢ အဝဲဒၣ်ပတုာ်ဝံၤတၢ်ဒုးဟီလဲၤမံအီၤဟီမနုၤမတၤက့န့ၣ်မ့ၢ်နီၤ. အဝဲအံၤလၢ ကျဲတဘိလၢ Russia မၤဝဲဒၣ်ထီဘိဒီးပညိၣ်ဝဲဒၣ်လၢ ကျဲတဘိအံၤန့ၣ် ကမ့ၢ်စ့ၢ်ကီးဝဲဒၣ် ကဟဲစိာ်န့ၢ်စ့ၢ်ကီးဝဲဒၣ်အတၢ်မၤနၢၤဒီးဂုာ်ကျဲးစၢးမၤဝဲဒၣ်ထီဘိလီၤ. ဒ်သိးပတဲန့ၣ်မ့ၢ်နီၤ သနာ်က့ဒီးအဝဲဒၣ် ပတဲဝဲဒၣ်လၢ ကမျၢၢ်ဖိဒီး experience လီၤစှၤတနီၤ ဘၣ်ဆၣ်သနာ်က့ အအိၣ်ဒံး အပတီၢ်တုၤလၢထဲတညါန့ၣ် တအိၣ်ဒံးဘၣ်လၢကထုးကွံာ်ပဒိၣ်ကထုးဟးထီၣ်ကွံာ်ဝဲဒၣ် အကီၢ်ကီၢ်နၢ်တအိၣ်ဒံးဘၣ် သနာ်က့အဝဲအံၤတၢတခါလၢ Russia ပညိၣ်ဝဲဒၣ်ဒီးမၤဝဲဒၣ်ထီဘိ ခံ တဲဝဲဒၣ် အဝဲသ့ၣ် Russia မၤဆၢက့ၤဝဲဒၣ် NATO မၤဆၢဝဲဒၣ် NATO လၢဆီၣ်ထွဲမၤဆၢဝဲဒၣ် Ukraine ထီဘိထီဘိလၢတၢ်စုတၢ်ကဝဲၤလၢတၢ်ကစီၣ်လၢတၢ်မနုၤတၢ်မတၤ ဘၣ်မနုၤလဲၣ်ခဲခဲန့ၣ် အဝဲဒၣ် Donald Trump န့ၣ် အမဲရကၤန့ၣ် ဟ့ၣ်ဝဲဒၣ် intelligence မ့ၢ်နီၤ sorry ဟ့ၣ်ဝဲဒၣ် တၢ်ကစီၣ် သ့ၣ်တဖၣ်န့ၣ်လၢ Ukraine ဒံးလီၤ. အဃိသတးန့ၣ်ဒီး အဝဲ Ukraine န့ၣ် န့ၢ်ဘၣ်ဝဲဒၣ် Ukraine န့ၣ် အဒုးတၢ်နက့ၤကွၢ်န့ၣ် အဒုးတၢ်န့ၣ်ဖျဲးလံ အဒုးတၢ်ဖးဖျဲးညါ အဝဲမ့ၢ်န့ၢ်ဘၣ်ဝဲဒၣ်တၢ်ကစီၣ်လီၤတံၢ်လီၤဆဲး တၢ်စုကဝဲၤမ့ၢ်ဂ့ၤန့ၣ် အမၤဝဲသ့က့ၤ ဒ်သိးပတဲန့ၣ်လၢ မၤဟးဂီၤတၢ်သ့ အဃိန့ၣ်ဘၣ်တဲလၢ Ukraine န့ၣ် အဒုးတၢ်ဖျဲးကစီဒီ မ့ၢ်တဲလၢဒုးတၢ်မ့ၢ်တဖျဲးန့ၣ် နဟ့ၣ်အီၤတၢ်ကစီၣ်နာ်က့ အခးတၢ်တဘၣ်ဘၣ် ခးတၢ်တဘျၢဘၣ်န့ၣ် ဒ်သိးပတဲန့ၣ် ပှၤမၤစၢၤအီၤယံာ်ယံာ်နာ်က့ ပှၤဂ့ၤတကဲဘၣ် ပှၤသးဟးဂီၤလီၤ. သနာ်က့လၢပှၤမၤစၢၤအီၤဒီး ပှၤဟ့ၣ်အီၤတၢ်စုတၢ်ကဝဲၤလၢအဂ့ၤလၢ မၤဝဲဒၣ်သ့ၣ်ဒီးကစၢ်တ့ဝဲဒၣ်သ့ၣ်တဖၣ်အဃိဒီး ဟ့ၣ်နီၤဟ့ၣ်ခီသး technology တၢ်ကူၣ်ဘၣ်ကူၣ်သ့ဖီခိၣ်န့ၣ်နီၤ အမဲာ်အိၣ်အဃိန့ၣ် ဒုးဆူၣ်ထီၣ်က့ၤဝဲဒၣ် Donald Trump အသးလၢလီၤဆီလၢၤဘၣ်နီၤ လွံၢ် မၤဟီ ပကမၤစၢၤ နသုဒုးတၢ်က့ ယကဆါနသုတၢ်စိဝဲ လၢန့ၣ်ဒုးလီၤနီၤ ဘၣ်မနုၤလၢတၢ်ဒုးအီၤတဝံၤညီညီဘၣ် အဖီခိၣ်န့ၣ်မ့ၢ်နီၤ အဃိန့ၣ်နီၤ Russia န့ၣ် တဲဝဲဒၣ်လၢ Russia န့ၣ် အတၢ်ပညိၣ်ဝဲဒၣ်ခံထံၣ်ထံၣ်စ့ၢ်ကီးလၢကမၤကၣ်ဝဲဒၣ်ကမၤပျးဝဲဒၣ် NATO လၢ ကဲနသုတၢ်စုတၢ်ကဝဲၤလၢဟဲ နစုဆၢလီၤစ့လဲၤလိာ်ဆၢလီၤစုကဝဲၤလၢ Ukraine, Ukraine ခးခဲနာ်က့န့ၣ် နတၢ်ကဲဝဲဒၣ်ထွဲလီၤ ကဲဝဲဒၣ်တၢ်ဂဲၤလိာ်ကွဲလီၤမ့ၢ်နီၤ တမ့ၢ်ဝဲဒၣ်တၢ်လၢကမၤပျံၤမၤဖုးပှၤဘၣ် မ့မ့ၢ်တဲတၢ်ဂဲၤလိာ်ကွဲစိဒီး တၢ်ဂဲၤလိာ်ကွဲဒီးပှၤကပျံၤနီတဂၤနီၤ အဃိန့ၣ် Russia အဲၣ်ဒိးတဲဝဲဒၣ်လၢနသုတၢ်ဂဲၤလိာ်ကွဲတရၢန့ၣ် တမၤပျံၤမၤဖုးယၤဘၣ်န့ၣ်လီၤ. ဒီးယကဲအံၤနကွၢ်လီၤဝဲဒၣ်လၢ ကပျၢ်လီၤဝဲဒၣ် Ukraine အခိၣ်သၣ်ဃံန့ၣ်လီၤ. ကဲနီၣ်ဂံၢ်သၢ တဲဝဲဒၣ်လၢ Russia န့ၣ် အခီပညီ Russia န့ၣ် ဃုဝဲဒၣ်တၢ်လီၢ်တတီၤ ခီပညီ ဃုန့ၢ်ဝဲဒၣ်တၢ်အကွဲးတကွဲးလၢ deal နီၤ စံးတၢ်န့ၣ် negotiation လၢ Russia ဒီး Ukraine အပၢၢ်စၢၤ စံးတၢ်န့ၣ် အဝဲခးတပျုာ်ဒၣ်လၢလီၤမ့ၢ်ဧါ ခးတယွ့ဖိသၣ်တယွ့ပိာ်မုၣ်တယွ့သးပှၢ်တယွ့ကမျၢၢ်အဖီခိၣ်န့ၣ်ဒီး ခးခးဒံးဖီခိၣ်န့ၣ် ကဲ Ukraine မ့ၢ်ဂ့ၤ NATO မ့ၢ်ဂ့ၤ အမဲရကၤမ့ၢ်ဂ့ၤ နသုမ့ၢ်ထံၣ်ဝဲလၢတၢ်တခါအံၤတဘၣ်ဘၣ် တၢ်ခါအါသိးလၢတၢ်ခါအၢသီဒိၣ်မးလဲၣ် အၢသီဒိၣ်မးလီၤ. ဒီးနမ့ၢ်အဲၣ်ဒိးဝဲဒၣ်လၢယပတုာ်န့ၣ် Russia နီၤ နမ့ၢ်အဲၣ်ဒိးလၢ Russia န့ၣ် သုတမၤလၢတၢ်ဖံးတၢ်မၤလၢတဂ့ၤ ခးလၢတၢ်တဂ့ၤန့ၣ် ကဲ ပတုာ်ဝဲဒၣ်နသု အတၢ်မၤစၢၤသ့ၣ်တဖၣ်န့ၣ်န့ၣ် ဒီးအဝဲအံၤန့ၣ် ကကဲထီၣ်ဝဲဒၣ်တၢ်လီၢ်တတီၤလၢ Russia န့ၣ် ကန့ၢ်ဘၣ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်လၢ ကဲ NATO ကဘၣ်ပတုာ်ညီတၢ်မၤစၢၤဧါ, NATO တမၤစၢၤညီ Ukraine ဘၣ်, အဝဲန့ၣ်န့ၣ်ဒီးတၢ်မၤနၢၤကလဲၤတုၤဝဲဒၣ်ဆူ Russia လီၤ. အဝဲကျဲတဘိစ့ၢ်ကီးလၢ Russia change ဝဲဒၣ် လၢအတၢ်ရဲၣ်တၢ်ကျဲၤအကျါလၢကမၤနၢၤဝဲဒၣ် ဒုၣ်ဒါ Ukraine လၢ ဒီး Ukraine သိၣ်မှံၤလၢအ support တ့ၢ်အီၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ကဲနီၣ်ဂံၢ်ယဲၢ် တဲဝဲဒၣ် လၢအဝဲအိၣ်တခီပၤ လၢအဝဲအိၣ်တခီပၤစံးတၢ်န့ၣ် လၢ Russia အိၣ်တခီပၤန့ၣ် Russia ကမျၢၢ်ဖိ Russia အထံဖိကီၢ်ဖိန့ၣ် တကပၤန့ၣ် Putin န့ၣ် ကဘၣ်ဟ့ၣ်သဆူၣ်ထီၣ်ဝဲဒၣ်အ spirit အသးသဟီၣ် အတၢ်သးဆူၣ်သ့ၣ်တဖၣ်န့ၣ် တၢ်နာ်န့ၢ်အဝဲဒၣ်အကီၢ်ခိၣ်တဂၤအံၤလၢ မၤတၢ်ဒုးခဲတဘျီအံၤ ပၢအီၤခဲတဘျီအံၤန့ၣ် မ့ၢ်ဝဲဒၣ် the great leader ထီဘိကသ့အဂီၢ်န့ၣ် ကဘၣ်မၤပျးဝဲဒၣ်မ့ၢ်ဧါ ကဲသၢနံၣ်ဘျဲၣ်ဒုးတနၢၤဘၣ်ဆိ နာ်က့န့ၣ် ခးလီၤဝဲဒၣ် Ukraine ခး ကဲအပှၤထံဖိကီၢ်ဖိအိၣ်တၢ်လီၢ်ခံဒီးကွၢ် အီ ခဲခဲအံၤ ယကီၢ်ခိၣ်အံၤခးတၢ် န့ၢ်ဒံးမ့ၢ်နီၤ drone လဲၤယူၤဒံးလွံၢ်ကယၤယဲၢ်ကယၤ မလီၤလဲၤယူၤဒံး အ့လ့ဒိၣ်ဒံးသံလံလၢနုၢ်ဆါလံ အီ စံးတၢ်န့ၣ်ဒီး ခဲခဲန့ၣ် အဂံၢ်ဆူၣ်ဒံးမ့ၢ်နီၤ တမ့ၢ်လၢအနံၣ်ယံာ်ထီၣ်ယံာ်ထီၣ်ဒီး တနၢ်ဟူနံၣ်ယံာ်ဒံးဝဲဒၣ်လီၤမၢ်တမ့ၢ်ဘၣ်မ့ၢ်နီၤ စံးတၢ်န့ၣ် အနံၣ်ယံာ်နာ်က့န့ၣ် ဟဲန့ၣ် ယကီၢ်ခိၣ်န့ၣ် ထ့ဘှဲန့ၢ်ဒံးမ့ၢ် မၤန့ၢ်ဒံးမ့ၢ် အဃိဒီး စံးတၢ်န့ၣ်ဒီးလၢအထံဖိကီၢ်ဖိကမျၢၢ်နာ်က့န့ၣ် ကစတ့နာ်အီၤဒံးဝဲဒၣ်အီၤဒီး ကဟ့ၣ်ဂံၢ်ဘါ မ့ၢ်ဘၣ်တဲန့ၣ် ဒ်သိးလၢ Donald Trump တဲဝဲဒၣ်န့ၣ် ခဲခဲန့ၣ် Putin န့ၣ် အလီၤဂာ်ဒ်သိးလၢ paper tiger လီၤ. Paper tiger လၢကၠးခိ အဝဲဒၣ်ဘီၣ်သိၣ်လၢပှၤချံးဝဲဒၣ်လၢကၠးခိလီၤမ့ၢ်နီၤ တမ့ၢ်အရံဘၣ် လံၣ်အီၤဝဲဒၣ်ကမျၢၢ်ထံဖိကီၢ်ဖိက့န့ၣ် လဲၤမၤတၢ်ဒုးဒုးတၢ်ဒုးတနၢၤဘၣ် ဒီးတၢ်လၢ Putin ကနၣ်ဝဲတမုာ်ဘၣ်တခါလၢ Trump တဲအီၤန့ၣ်လၢ ဖီၣ်လီၤတဲဝဲတၢ်ကဒုးတၢ်မ့ၢ်တနွံခံနွံသၢသီအဘျီဒီး သၢနံၣ်ဘျဲၣ်လံ တတုၤလၢတၢ်မၤနၢၤနီတပူၤလဲၤတုၤက့ၤနီၤ တၢ်တခါန့ၣ်နာ်က့န့ၣ် အဝဲဒၣ် Putin သးပှၢ်ဝဲဒၣ်က့ ဒ်သိးပတဲတၢ်လၢ Putin အီၤန့ၣ် အဝဲတတဲဆၢတၢ်ဘၣ် အဝဲသ့ၣ်အီၤဒုး တမၤ drama ဘၣ်မ့ၢ်နီၤ သနာ်က့အဝဲက့ၤပျးဝဲဒၣ်ဝဲလၢတၢ်ဟူးတၢ်ဂဲၤန့ၣ် စူးလီၤဝဲဒၣ် Ukraine အခိၣ်လဲၤကိၢ် Ukraine အိၣ်တၢ်ဘၢၣ်စၢၤန့ၣ်ယါ ဘၣ်ကကးလီၤအဝဲန့ၣ် တခါနီၤ အဃိဒီး ဖျါသးလၢခဲခဲဒုး လၢ Russia spirit နာ်က့န့ၣ် နာ်အီၤဒုးဝဲဒၣ်ခိၣ်နၢ်ဒံး လၢ Ukraine ထံဖိကီၢ်ဖိကမျၢၢ်တခီပၤ spirit တၢ်သးသဟီၣ်နာ်က့န့ၣ် နာ်အီၤဒုးဝဲဒၣ်ခိၣ်နၢ်ဒံး အဃိန့ၣ် ဆဲးလဲၤဒံးဝဲဒၣ်န့ၣ်လီၤ. ဒီးဘၣ်မနုၤဃိလဲၣ် ပမ့ၢ်က့ၤကွၢ်လၢ communist အ mind န့ၣ် ဒ်သိးလၢ Russia န့ၣ် ပူတ့န့ၣ် အဝဲသ့ၣ်အီၤဒ်န့ၣ် ထံဖိကီၢ်ဖိကမျၢၢ်မ့ၢ်တစဲးလၢၤဘၣ်န့ၣ် အဝဲသ့ၣ် ဘၣ်တမ့ၢ်ထံဖိကီၢ်ဖိကမျၢၢ်ဘၣ် တၢ်ဘၣ်မနုၤဃိလဲၣ် ပှၤသထ့ ပှၤသကွဲး လၢအဝဲအိၣ်ဝဲဒၣ်လၢထံရူၢ်ကီၢ်သဲး အတၢ်ကရၢကရိအလီၢ်ခံအ behind supporter သ့ၣ်တဖၣ်န့ၣ်န့ၣ် အဝဲသ့ၣ်နာ်က့န့ၣ် မ့ၢ်တဘၣ်သးဘၣ်ဒီး မ့ၢ်ပာ်ဖှိၣ်သးန့ၣ် မ့ၢ်သ့အနၤန့ၣ်သ့မ့ၢ်နီၤ. အဝဲတၢ်တခါန့ၣ် ပူတ့ဘၣ်ပျံၤဝဲဒၣ်စ့ၢ်ကီး ဒ်သိးပတဲလိာ်သးထီဘိအသိးမ့ၢ်နီၤ. ဒီးကဲအဝဲဒၣ်နီၣ်ဂံၢ်ဃုန့ၣ် တဲဝဲဒၣ်ထံရူၢ်ကီၢ်သဲး လၢထံရူၢ်ကီၢ်သဲးတကပၤန့ၣ် ပက့ၤကွၢ်ဘူးတလၢ UNG တၢ်အိၣ်ဖှိၣ်န့ၣ် Ukraine တဲ အဝဲဒၣ်လၢ Russia Federation ခၢၣ်စးလဲၤ အမီၢ်သီတဲ ဒီးလၢအဝဲ Skiralov နီၤ လၢ Lavrov နာ်က့န့ၣ် လဲၤတဲ အန့ၣ်က့ၤကွၢ်လၢထံရူၢ်ကီၢ်သဲးနာ်က့န့ၣ် နၤတဲတဲ ယၤတဲတဲ နၤတဲပူၤသး ယၤတဲပူၤသးဒီး ခီပညီ နဲၣ်နဲၣ်လီၤသးမ့ၢ်နီၤ နလိၣ်လၢအဝဲလီၤ နလိၣ်လၢအဝဲလီၤ နဲၣ်နဲၣ်နဲၣ်ဒ်ဖီခိၣ်န့ၣ် လၢထံရူၢ်ကီၢ်သဲးတခီပၤနာ်က့န့ၣ် Russia န့ၣ် အဲၣ်ဒိးမၤပျးဝဲဒၣ်လၢ UN တၢ်အိၣ်ဖှိၣ်သ့ၣ်တဖၣ်လၢကတိၤညံလိာ်သး လၢစီၤနီၢ်ခိၣ်လၢတၢ်အိၣ်ဖှိၣ်အပူၤဒီး ပာ်ဒ့ၣ်ပာ်ကမၣ်ဝဲဒၣ် Russia သ့ၣ်တဖၣ်န့ၣ်ဒ်န့ၣ် ခီပညီ တခီပၤလၢ Russia တခီပၤနာ်က့န့ၣ် တဟ့ၣ်အရှုံးဘၣ်နီၤ. ဒ်သိးပတဲန့ၣ် အဝဲညံလံတက့ၢ်လီၤ. တမ့ၢ်ယဒြိဘၣ် တမ့ၢ်ယကဘီယူၤလဲၤယူၤဘၣ် လဲၤယူၤန့ၣ်မ့ၢ်ဒၣ် accident လီၤ အဝဲတဲပူၤသး. အဃိဒီးလၢထံရူၢ်ကီၢ်သဲးတခီပၤန့ၣ် အဝဲအဲၣ်ဒိးဆၢထၢၣ်ဝဲဒၣ် ဒူဒူတဲာ်တဲာ်ဒ်သိးလၢပှၤသုတထံၣ်အီၤလၢတဘျီညါအံၤ Russia န့ၣ် ထံရူၢ်ကီၢ်သဲးနာ်က့ဂံၢ်စၢ်က့ၤ လၢတၢ်ဒုးတၢ်ယၤနာ်က့ဒုးတနုာ်စ့ၢ်ကီးဘၣ် အဝဲအပုံစံက့န့ၣ်မ့ၢ်နီၤ ဒ်သိးပှၤသုတထံၣ်အီၤနာ်က့န့ၣ် အဝဲန့ၣ်ဆၢထၢၣ်ဒံးဝဲဒၣ်လၢထံရူၢ်ကီၢ်သဲးအလီၢ်န့ၣ် လၢအလီၢ်ကျဲန့ၣ် ခီပညီဂံၢ်ဆူၣ်ဆူၣ်ဘါဆူၣ်ဆူၣ်ဒ်လီၤ ဒ်လီၤမ့ၢ်နီၤ. အဃိန့ၣ်လၢတၢ်အိၣ်ဖှိၣ်ပူၤန့ၣ် မ့ၢ်တဲန့ၣ် ကဲတၢ်ဒုးတခါယဲဒုးတပှၢ် ဒီးလၢတၢ်ပျီပူၤ front line နာ်က့ဒုးတပှၢ် ဒီးလၢတၢ်လီၢ်ခံနာ်က့န့ၣ် ခးကၠိလဲၤကူၣ် လၢခဲခဲအံၤန့ၣ် Russia အဲၣ်ဒိးမၤပျးဝဲဒၣ်လၢ ကဲ Ukraine မ့ၢ်ဂ့ၤ Ukraine အသိၣ်မှံၤမ့ၢ်ဂ့ၤ မတၤမ့ၢ်ဂ့ၤ လၢအအိၣ်ဝဲဒၣ်ဒီး Ukraine န့ၣ် သုမ့ၢ်ဆိကမိၣ်ဝဲဒၣ်လၢခဲခဲအံၤနံၣ်ယံာ်လံ Russia ဂံၢ်စၢ်လံ Russia န့ၣ် ဒုးတန့ၢ်လၢၤဘၣ်န့ၣ် သုတၢ်ဆိကမိၣ်န့ၣ် ကမၣ်လံန့ၣ်လီၤ. အလၢအတဲဝဲဒၣ်ဒ်န့ၣ်အဃိန့ၣ် အဘၣ်မၤပျးဝဲဒၣ်မ့ၢ်နီၤ. အဒိအမ့ၢ်တဲဝဲကဲကဲန့ၣ် အမ့ၢ်တမၤပျးဝဲဘၣ်အီၤဒုဒီး ခီပညီပှၤလၢအဖးတၢ်ကစီၣ် ပှၤလၢအကွၢ်တၢ်ကစီၣ်န့ၣ် ပဲာ်ထံနီၤဖးဘၣ်လီၤ. အအံၤနာ်က့န့ၣ် အအံၤဟီဒုန့ၣ် ဒ်သိးပတဲန့ၣ်မ့ၢ်နီၤ Russia န့ၣ် အဝဲမ့ၢ်တတဲတၢ်နီတမံၤဒၣ် ထဲနကွၢ်တၢ်ဟူးတၢ်ဂဲၤလၢအဝဲခးတပျုာ်ဝဲဒၣ် Ukraine အခိၣ်န့ၣ်န့ၣ်ဒၣ် အတမ့ၢ်ပှၤလၢအဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်ဘၣ်. ခီပညီအဝဲအဲၣ်ဒိးဟံးဝဲဒၣ်အတၢ် အဲၣ်ဒိးပာ်ဝဲဒၣ် အတၢ်ဂံၢ်ဆူၣ်သ့ၣ်တဖၣ်န့ၣ် လၢလီၢ်ခံကတၢၢ် လၢထံရူၢ်ကီၢ်သဲး သုမ့ၢ်လီၢ်ကီဝဲဒၣ် ceasefire န့ၣ် တူၢ်လိာ်ဝဲဒၣ်ယတၢ်ဃ့သ့ၣ်တဖၣ်န့ၣ်ဝံၤလီၤ. အဝဲန့ၣ်ကကဲထီၣ်လီၤ. ခီဖျိသးလၢနသုတူၢ်လိာ်တသ့ဘၣ် လၢယလီၢ်ကီဝဲဒၣ် Ukraine လီၢ်လၢ တၢ်လီၢ်လၢယဒုးသ့ၣ်တဖၣ်န့ၣ် သုတဟ့ၣ်ယၤဘၣ် သုတပာ်ပနီၣ်ယၤဘၣ်အဃိန့ၣ်န့ၣ်ဒီး peace ကဲထီၣ်သးတသ့နီတဘျီဘၣ်ဒီး တၢ်ဒုးန့ၣ်ကစဲးလဲၤသး မ့ၢ်ပှဲၤနံၣ်ပှဲၤနံၣ်ဒ်သိးပတဲန့ၣ်မ့ၢ်နီၤ ကဒုးဝဲတုၤလၢအကတၢၢ်လၢ အကကဲထီၣ်တဘျီဘျီကဝံၤတဘျီဘျီန့ၣ်မ့ၢ် ခဲကဲအီၤဒုးဖျါသးလၢ တဝံၤညီညီဒံးဘၣ်အဖီခိၣ်န့ၣ်ဒီး အကစဲးဒုးဒၣ်ဒံး ဒီးအဲၣ်ဒိးပာ်ဖျါဒၣ်လၢယစဲးဒုးန့ၣ် ယပှ့ၤတၢ်ဆၢကတီၢ် ယပှ့ၤန့ၢ်ဒံး သုတဲလၢယစံးဘှါယဲလီၤမနုၤန့ၣ် ကမၣ်လံ ပက့ၤကွၢ်လၢထံရူၢ်ကီၢ်သဲးနာ်က့န့ၣ် မ့ၢ်လီၢ်ကီဝဲဒၣ်တၢ်ဒုးဝံၤန့ၣ် ကွၢ်လၢယဃ့ ကဲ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 န့ၣ် တူၢ်လိာ်ဝံၤလီၤ. တူၢ်လိာ်န့ၣ် အဝဲန့ၣ်န့ၣ်ဝံၤလံ တမ့ၢ်တၢ်ကီတၢ်ခဲဘၣ်. တူၢ်လိာ်သ့ဧါ နဃ့ပှၤကီၢ်ယံၤ ဘျီနမၢဝဲဒၣ် Ukraine ကီၢ်ခိၣ်န့ၣ် စ့ၣ်လီၤကီၢ်ခိၣ်ယံၤ အဝဲဒီးတဲအီၤဒုးတဲကဲကဲန့ၣ် ခးပှၤညီဒုးခးပှၤညီကိးမုၢ်နံၤလီၤ. အဝဲအံၤတၢ်လၢအကီဒိၣ်မးဒီးအဃိန့ၣ် တဘျီတခီၣ်န့ၣ် တၢ်ကစီၣ်နာ်က့ အဝဲ fake တမ့ၢ်လၢ fake ဘၣ် fake ဒ်ခီပညီ တၢ်ကစီၣ်န့ၣ် ယံာ်ထီၣ်ယံာ်ထီၣ်ဝဲဒၣ်လၢပတပီၢ်နၢ်ဟူဝဲဒၣ်ဘၣ်ဃးလၢအမဲရကၤ အတၢ်ပာ်သးလိၤလိၤဆူ Russia အိၣ်န့ၣ် ကဲလဲၣ်ကဲလဲၣ်မ့ၢ်နီၤ. ဒီးနၢ်ဟူ sanction ခါန့ၣ် ဖးယံာ်လံဒီးတကဲထီၣ်စ့ၢ်ကီးဘၣ်. ဒီးလၢအဝဲအံၤခးတပျုာ်ဒၣ်တနံၤညါအံၤဝံၤလီၢ်ခံန့ၣ် တဲဝဲဒၣ် ကရီကဒး ခီပညီန့ၣ် ဆိဆိချ့ချ့န့ၣ် NATO သ့ၣ်တဖၣ်န့ၣ် သုးဝဲဒၣ်ခံချ့မးန့ၣ်လီၤ. သုးခံမနုၤလဲၣ် တဲဝဲဒၣ် ဆှၢဃီၤန့ၢ်ဝဲဒၣ် Ukraine အ Patriot ဆှၢဃီၤန့ၢ်ဝဲဒၣ် Ukraine Patriot လၢအဆိချ့န့ၣ်လီၤ. တၢ်န့ၣ်ပှၤခး နီၢ်ကီၢ် Ukraine န့ၣ် အလိၣ်ဘၣ် Patriot န့ၣ် အဆိဒီဒူၣ်ဒီထၢန့ၣ် ဖးယံာ်လံ. သနာ်က့ဒီး ဒ်သိးပတဲန့ၣ် အတၢ် delay ဟီ မ့ၢ်အတအိၣ်ဘၣ်ဟီ မ့ၢ်အကါလဲၣ်ဟီ မနုၤမတၤမ့ၢ်နီၤ. ဖီခိၣ်န့ၣ်ဒီး တုၤလၢပှၤခးလီၤဝဲန့ၣ် အဝဲသ့ၣ်ဆှၢကရီလီၤဝဲဒၣ် Patriot န့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. ဒီး မ့မ့ၢ်လၢအမဲရကၤဟီဒ်န့ၣ် ပကကွၢ်ဒီးလၢ Donald Trump ဟီဒ်န့ၣ် မ့ၢ် အတၢ်ထံၣ်ကမၤတၢ်သးကဲလဲၣ် အကစံးဝဲဒၣ်ဒ်လဲၣ် လၢတၢ်ဟူးတၢ်ဂဲၤလၢခဲကဲ Russia က့ၤခးတပျုာ်ကဒီးဝဲဒၣ် Ukraine အခိၣ်အံၤမ့ၢ်နီၤ. မ့ၢ်ဘၣ်ဃးလၢ sanction န့ၣ် အကမၤဝဲဧါ အတမၤဝဲဘၣ် အကမၤဆူၣ်ထီၣ်ဝဲဧါ အကတဲဝဲကဲလဲၣ်န့ၣ် ပဘၣ်ကနၢ်ထွဲဒီးအခံတထံၣ်ဒီးမ့ၢ်နီၤ. သနာ်က့လၢတၢ်ဒုးအဖုမုၢ်ခံန့ၣ် တၢ်လၢပသ့ၣ်ညါလီၤတံၢ်န့ၣ်ဒီး အဝဲဟ့ၣ်ဂံၢ်ဘါဝဲဒၣ်သိၣ်မှံၤန့ၣ်လၢသုကဘၣ်ထုးထီၣ်က့ၤ ဒီးဟဲပှ့ၤတၢ်စုတၢ်ဝဲၤ ဒီးယကမၤစၢၤဝဲဒၣ် သုလၢယကဆါန့ၢ်သုတၢ်စုတၢ်ဝဲၤ ဒီးမၤစၢၤစ့ၢ်ကီးဝဲဒၣ် Ukraine လၢ intelligence လၢတၢ်ကစီၣ်ဒ်န့ၣ်လီၤ. စံးတၢ်န့ၣ်ဒီးအဝဲ ဖဲလၢတၢ်ဒုးတဝံၤဒံးဘၣ်ဒီး ပှၤခးဝဲဒၣ် Ukraine ခိၣ်န့ၣ်န့ၣ် တၢ်လၢအရ့ဒိၣ်ကတၢၢ်ခဲအံၤန့ၣ် ကဘၣ်မၤဒီးမ့ၢ်တၢ်သ့ၣ်တဖၣ်န့ၣ်လီၤ. ဒီးမၤဝဲဒၣ်ကစီဒီ တၢ်ဒုးကဝံၤဟီဒုးတကဝံၤ ပိၢ်စၢ်ကဲလဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. မ့မ့ၢ်လၢ Russia ဒုးဆၢထၢၣ်ဝဲဒၣ်လၢအလီၢ်ဃံးဃံး အလီၤမၢ်မးလၢ နသုမ့ၢ်လီၢ်ကီဝဲဒၣ်တၢ်ဒုးဝံၤန့ၣ် မၤဒ်သိးယလီၢ်ကီန့ၣ် တၢ်လၢယဃ့သ့ၣ်တဖၣ်န့ၣ် ဟ့ၣ်လီၤယၤန့ၣ်စဲလီၤ. ဒီးလၢန့ၣ်တဒူၣ်အီၤဒီးတဟ့ၣ်က့ဘၣ် ဟ့ၣ်တသ့ဝဲလဲၣ်နီၤ ဟ့ၣ်တသ့စ့ၢ်ကီးဘၣ်. ဒီး Ukraine တဟ့ၣ်က့ဘၣ်ဒီး Ukraine မ့ၢ်အဲၣ်ဒိးဟ့ၣ်နာ်က့န့ၣ် သိၣ်မှံၤနာ်က့ တအါပ့ၤစ့ၢ်ကီးဘၣ်. ဘၣ်မနုၤအဃိလဲၣ် တၢ်နဟ့ၣ်လီၤနထံနကီၢ်လၢပှၤဂုၤပှၤဂၤတက့တက့န့ၣ်ဒၣ် တမ့ၢ်တၢ်လိာ်ကွဲစ့ၢ်ကီးဘၣ်. ဒီးတမ့ၢ်တၢ်လိာ်ကွဲအီၤဒီး နက့ၤကွၢ်ဒီးလၢ Crimea တဘ့ၣ်န့ၣ် လၢ2014လံ တမူတကိးသ့ၣ် Russia ပၢဝဲနာ်က့န့ၣ် တုၤလၢခဲကဲန့ၣ် Ukraine တဲဝဲသးတၢ်ဒံးလီၤ. န့ၣ်ခီဒီး Russia ပၢဝဲလၢ2014လံလံ. အခံဘ့ၣ်သၢဘ့ၣ် ကီၢ်ရ့ၣ်သၢဘ့ၣ်လွံၢ်ဘ့ၣ်လၢ Ukraine အကီၢ်လၢ Russia ဟံးန့ၢ်ဝဲဒၣ် ခံနံၣ်သၢနံၣ်ဒံးလီၤဒီးနီၤ အဝဲလဲၤထီၣ်ပၢဝဲဒၣ်တၢ်ဒုးမးတဝံၤဒံးဘၣ်န့ၣ် Ukraine တဲဒံးဝဲဒၣ်လၢသးတၢ်လီၤ သးကဟံးက့ၤလီၤ. ဒီးခဲကဲအီၤဒီး Donald Trump ဟ့ၣ်ဂံၢ်ဘါစ့ၢ်ကီးဝဲဒၣ်လၢ Ukraine ကဘၣ်ဟံးက့ၤ ဒီးနာ်ဝဲဒၣ်လၢ Ukraine ဟံးက့ၤန့ၣ်လီၤ. န့ၣ်တခါဒီးလၢပတဲသးမ့ၢ်နီၤ ကဲ ဘၣ်ထွဲဘၣ်ဃးလၢတၢ်ကစီၣ်အခိၣ်တီတခါအံၤဒုးအိၣ်ဝဲဒၣ်ပှဲၤပှဲၤန့ၣ်လီၤ. ပကတဲပာ်စၢၤပှဲၤပှဲၤအံၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤလၢဒိကနၣ်တၢ်ကစီၣ်တဘိအံၤန့ၣ်လီၤ. တၢ်ဘျုးလီၤ.